နၤလၢအဂ့ၤ သမူသကိးသ့ၣ်တဖၣ်နီၤ, တနံၤညါအံၤ ယအိၣ်ဒီးတၢ်ကစီၣ်တခါနီၤ, ယဟံးန့ၢ်လၢ ဘီကီငါဝ် Live နီၤ, ယအဲၣ်ဒိးဒုးသ့ၣ်ညါသမူသကိးသ့ၣ်တဖၣ်န့ၣ်လီၤ. ဘီကီငါဝ် Live post လီၤဝဲဒၣ်ဖဲမဟါတနံၤနီၤ, 1 9 2019, အဝဲဒၣ်ကွဲးဝဲဒၣ်တၢ်ကစီၣ်ခိၣ်တီဒ်အံၤလၢယိၤကျိာ်နီၤ, တဲဝဲဒၣ် หัวหน้าพรรค USDP ส่งหนังสือขอความช่วยเหลือถึงนายกรัฐมนตรีไทย คดีเกาะเต่า နီၤ, တဲဝဲဒၣ်လၢ USDP အ party အခိၣ်န့ၣ် ကွဲးဝဲဒၣ်တၢ်ပရၢဆူ အဝဲယိၤအကီၢ်ခိၣ် ပြယုၣ် ကၠၣ်အိၣ်ဆါအအိၣ် ဘၣ်ဃးဒီးဃ့ဝဲဒၣ်တၢ်သးကညီၤလၢ အဝဲဒၣ်ပှၤကီၢ်ပယီၤဖိခံဂၤနီၤ အဂီၢ်န့ၣ်လီၤ. ကွဲးဝဲဒၣ်ဒ်အံၤနီၤ, တဲဝဲဒၣ်ဖဲပှၤကီၢ်ပယီၤဖိဟဲမၤတၢ်ခံဂၤန့ၣ်နီၤ, လၢတဲဝဲဒၣ်အတၢ်ကမၣ်န့ၣ် မ့ၢ်ဝဲဒၣ်လၢမၤသံဝဲဒၣ်ပှၤ tourist ဖိ ပှၤအဲကလံး tourist ဖိခံဂၤ လၢအကဲထီၣ်လံတ့ၢ်လံအသးနီၤ လၢကီၢ်ကၠီၣ်တဲၣ်လၢပကိးလၢကီးတၢ်ဖဲ လါ August 15 သီ 2014 န့ၣ်နီၤ, ဒီးဒ်သိးဒီးပသ့ၣ်ညါတ့ၢ်အသိးန့ၣ် တဲဝဲဒၣ်နီၤ 24 သီလါ December 2015 န့ၣ် အဝဲဒၣ်စံၣ်ညီၣ်ကွီၢ်နီၤ တိခိၣ်တပတီၢ်န့ၣ် စံၣ်ညီၣ်သံအီၤန့ၣ်လီၤ. ဒီးတဲဝဲဒၣ်ပှၤခံဂၤန့ၣ်ဒီး ပကတဲတ့ၢ်မးလၢ အဝဲဒၣ်ယိၤတဲဝဲဒၣ်အူထီနီၤ အခီပညီန့ၣ် သးတမုာ်ဘၣ် အဝဲဒၣ်တီၣ်ထီၣ်တၢ်ဂ့ၢ်ဒီးလၢ သးတကြၢးဘၣ်သံဘၣ်နီၤ, ဘၣ်ဆၣ်နာ်က့ဒီးတုၤဒီးလၢ လါမးရှးထီၣ် 1 သီ 2017 န့ၣ်နီၤ ဘၣ်တၢ်စံၣ်ညီၣ်ကဒီးအီၤလၢသံ, အဝဲန့ၣ်အခီပညီန့ၣ်နီၤ တၢ်ကမၣ်လၢကွီၢ်န့ၣ် ခံပတီၢ်တပတီၢ်လံနီၤ အတၢ်န့ၣ်သံ, ဒီးဒ်သိးဒီးအကတၢၢ်သဝီဖဲယပာ်ဖျါထီၣ်တ့ၢ်လံအသိး ဖဲ August 29 သီ 2019 ဖဲအပူၤကွံာ်န့ၣ်နီၤ စံၣ်ညီၣ်ကွီၢ်သၢပတီၢ်တပတီၢ်န့ၣ် စံၣ်ညီၣ်ဝဲဒၣ်လၢကဘၣ်တၢ်မၤသံကွံာ်ဝဲဒၣ်ပှၤခံဂၤအံၤန့ၣ်လီၤ. အဃိသတးဒီးန့ၣ်နီၤ တဲဝဲဒၣ်ဖဲလါ 1 9 2019 န့ၣ် ပကိးဝဲဒၣ်လၢ အူသန်းဌေး နီၤ အဝဲဒၣ်မ့ၢ်ဝဲဒၣ် USDP အ party အခိၣ်နီၤ ကွဲးထီၣ်ဝဲဒၣ်တၢ်ပရၢဆူ พลเอกประยุทธ์ จันทร์โอชา ဒ်အမ့ၢ်ဝဲဒၣ်ကီၢ်ကၠီၣ်တဲၣ်အကီၢ်ခိၣ်နီၤ ဒ်သိးဒီးဃ့ဝဲဒၣ်ပှၤခံဂၤန့ၣ် မ်အသုတၢ်တဘၣ်မၤသံအီၤတဂ့ၤအဂီၢ်န့ၣ်လီၤ. ဒီးအတၢ်ပရၢဝဲန့ၣ်ဒီး ကွဲးဝဲဒၣ်လၢပယီၤကျိာ်တဘ့ၣ် ဒီးကွဲးဝဲဒၣ်လၢအဲကလံးကျိာ်တဘ့ၣ်နီၤ အဃိသတးဒီးန့ၣ်ဒီးလၢ အဲကလံးကျိာ်တဘ့ၣ်န့ၣ် အဖျါတရှဲဘၣ်နီၤ ခီဖျိလၢဖျါတရှဲဘၣ်အဃိသတးဒီးန့ၣ်ဒီး လၢပယီၤကျိာ်တဘ့ၣ်န့ၣ် ယဃ့ဝဲဒၣ် admin နီၤ လၢဘီကီငါဝ် Live အ admin ယမၢအဝဲဒၣ် အဆှၢန့ၢ်ယၤနီၤ အဝဲဒၣ်ဆှၢန့ၢ်ယၤလၢ ပယီၤကျိာ်တဘ့ၣ်န့ၣ် ဒီးပယီၤကျိာ်ဒီးယဖးဒီးတဘၣ်က့ဘၣ် အဃိဒီးယဃ့ဒီးတၢ်သးကညီၤလၢဒ့ခွါတဂၤ ပကိးဝဲဒၣ်အ Facebook သူဝဲဒၣ်လၢ Fox Orange နီၤ တၢ်တဂၤန့ၣ် အဝဲဒၣ်မၤတၢ်ဘၣ်ဃးလၢတၢ်ကစီၣ်အကျိၤစ့ၢ်ကီးနီၤ အဝဲဒၣ် translate ထီၣ်န့ၢ်က့ၤယၤ ပယီၤကျိာ်ဆူပှၤကညီကျိာ် အဝဲဒၣ် ယကပာ်ဖျါထီၣ်ဒ်အံၤန့ၣ်လီၤ. ဒ်သိးဒီးအဝဲဒၣ် လၢတၢ်ပရၢပူၤပာ်ဖျါထီၣ်ဝဲဒၣ်အသိးန့ၣ်လီၤ. ကွဲးဝဲဒၣ် အခီပညီတၢ်ပရၢဝဲန့ၣ် မ့ၢ်ဝဲဒၣ် USDP အ party အခိၣ်နီၤ အူမတၤဒုလဲၣ် မ့ၢ်ကိး အူသန်းဌေး နီၤ ကွဲးဝဲဒၣ်လီၤနီၤ ကွဲးဝဲဒၣ် translate ထီၣ်က့ၤလၢပှၤကညီကျိာ်န့ၣ်ဒ်အံၤ တဲဝဲဒၣ် ကီၢ်စၢဖှိၣ်သွံၣ်ဃူဖိး တၢ်ဂုၤထီၣ်ပသီထီၣ် party နီၤ နေပြည်တော် ဆူ Mister ประยุทธ์ จันทร์โอชา ကိတိာ်ခိၣ်ကျၢၢ် ကၠီၣ်တဲၣ်စီၤလိၣ်စီၤပၤပဒိၣ် မုၢ်နံၤ 2019 လါ September 1 သီ နီၤ ကွဲးဆူမဲာ်ညါဒ်အံၤ တဲဝဲဒၣ်တံၤသကိးဧၢ, တံၤသကိးဧၢ, ကွဲးဆှၢဟ့ၣ်နၤ လံာ်တၢ်ဃ့ထီၣ်လၢကီၢ်ပယီၤခိကီၢ် ခီကီၢ်ပှၤမၤတၢ်ဖိ ဘၣ်ကီဘၣ်ခဲခဲအံၤအဂီၢ်လီၤ. ကွဲးကဒီးဆူမဲာ်ညါဒ်အံၤ တၢ်ဂ့ၢ်ဘၣ်ထွဲဒီးကီၢ်ကၠီၣ်တဲၣ် ကီးတၢ်အပူၤ တၢ်မၤသံဝဲ ကီၢ်အဲကလံး ထံဖိကီၢ်ဖိခံဂၤ ခီဖျိ ကီၢ်ပယီၤ ကီးတၢ်ပှၤမၤတၢ်ဖိလၢအမ့ၢ် မီၤစီၤလ့ ဒီးမီၤဝ့စီၤ ခံဂၤအံၤ ကၠီၣ်တဲၣ် ကီၢ်ကၠီၣ်တဲၣ်စံၣ်ညီၣ်ပီတ့ အဝဲလီၢ်ခိၣ်သ့ၣ် ဆၢတဲာ်လီၤဝဲ ဆၢတဲာ်လီၤဝဲတၢ်ဂ့ၢ်အံၤ အခီပညီန့ၣ် လၢတၢ်သံအကွီၢ် တၢ်သံအကွီၢ်မ့ၢ်အဖီခိၣ် လၢတၢ်သးတမုာ်ဘၣ်အပူၤ လၢတၢ်သးတမုာ်ဘၣ်အပူၤ နၢ်ဟူဘၣ်ယဲ ကီၢ်ပယီၤ ကီးတၢ်ပှၤမၤတၢ်ဖိခံဂၤအံၤ စးထီၣ် 2014 လါအီးကထိဘၢၣ်အပူၤ လါအီးက လါအီးကထိဘၢၣ်အပူၤန့ၣ် ဘၣ်တၢ်ဖီၣ်ဒုးဃာ်အီၤ 4 နံၣ်အတီၢ်ပူၤဒီး အဝဲသ့ၣ်ဂ့ၢ်လိာ်ဝဲတၢ်ဂ့ၢ်အံၤ တဘီ တဘိယူၢ်ဃီ, တဘိယူၢ်ဃီလီၤ. ဒ်န့ၣ်အသိး အဝဲသ့ၣ်အလံာ်တၢ်ဃ့သကွံၢ်ကညး ဒီးတၢ်တီၣ်ဖျါကဒါက့ၤ, တၢ်တီၣ်ဖျါကဒါက့ၤစ့ၢ်ကီး ဘၣ်တၢ်ဂ့ၢ်လိာ်အီၤစ့ၢ်ကီးလီၤ. ယအဲၣ်ဒိးပာ်ဖျါဝဲဒၣ်လၢတၢ်မၤသံတၢ်ဂ့ၢ်အံၤအဖီခိၣ်, ယပာ်ကဲ ကီၢ်ကၠီၣ်တဲၣ်အစံၣ်ညီၣ်ပီတ့ သဲစးတၢ်ဘျၢ ဒီးစံၣ်ညီၣ်ပီတ့အတၢ်ဆၢတဲာ်စ့ၢ်ကီးလီၤ. ဘၣ်ဆၣ်သနာ်က့ ကီၢ်ပယီၤဒီးကီၢ်ကၠီၣ်တဲၣ်အံၤ မ့ၢ်ထံကီၢ်ခံဘ့ၣ်လၢအအိၣ်ဒီးတၢ်ရ့လိာ်သးအဂ့ၤ, ဒီးမ့ၢ်စ့ၢ်ကီး ထံကီၢ်လၢအအိၣ်ဘူးလီၤအသးဝံၤ အိၣ်ဒီးတၢ်ဘၣ်ထွဲလိာ်အသးအဂ့ၤ လၢပှၤဂ့ၢ်ဝီတၢ်ဆဲးတၢ်လၤလီၤ. ဒ်တၢ်ဒိသူၣ်ဒိသးလၢပှၤဟီၣ်ခိၣ်ဖိကဒဲကဒဲအဂီၢ်, ပဝဲထံကီၢ်ခံဘ့ၣ်တဘ့ၣ်အတၢ်ရ့လိာ်မုာ်လိာ် အတၢ်အဲၣ်တၢ်ကွံ အတၢ်ဘျးစဲလိာ်သးအဖီခိၣ်လၢခံကတၢၢ် တၢ်ဂုာ်ကျဲးစၢးတခါ, ဒ်အမ့ၢ်ကီၢ်ပယီၤ ပှၤဘၣ်ကီဘၣ်ခဲခံဂၤအံၤ ကပူၤဖျဲးကွံာ်ဝဲဆူတၢ်သံအတၢ်ဆၢတဲာ် ဒီးဃ့ထီၣ်တၢ်သကွံၢ်ကညးဆူ ကီၢ်ကၠီၣ်တဲၣ်အစီၤပၤအအိၣ်အံၤအဖီခိၣ် ကဆီၣ်ထွဲမၤစၢၤဘၣ် ကဆီၣ်ထွဲမၤစၢၤဘၣ်လံာ်တၢ်ဃ့သကွံၢ်ကညးတဘ့ၣ်အံၤအဂီၢ် ပသးအိၣ်ဃ့ထီၣ်ဝဲလီၤ. တၢ်ကစီၣ်တၢ်ဂ့ၢ်တၢ်ကျိၤတဖၣ်အံၤစ့ၢ်ကီး တံၤသကိးအံၤ ကဆှၢထီၣ်ခီဖျိန့ၢ်ပှၤဆူစီၤပၤအအိၣ်အဂီၢ် ပဃ့သကွံၢ်ကညးဘၣ်နၤအသီတဘျီလီၤ. ပမုၢ်လၢ်တၢ်အဆၢလၢအဂ့ၤကတၢၢ်လီၤ. တၢ်ဘျုးဒိၣ်မး ဆဲးလီၤဝဲဒၣ်မံၤသၣ်ထ့ ကရၢခိၣ် ကီၢ်စၢဖှိၣ်သွံၣ်ဃူဖိး တၢ်ဂုၤထီၣ်ပသီထီၣ်ပၣ်တံၣ်န့ၣ်လီၤ. အဝဲအံၤန့ၣ်ဒီး ဒ်သိးဒီး အဝဲအူသၣ်ထ့ အဝဲဒၣ်ကဲဝဲဒၣ်တၢ်ဂုၤထီၣ်ပသီထီၣ် အဝံသးစူၤ ကီၢ်စၢဖှိၣ်သွံၣ်ဃူဖိး တၢ်ဂုၤထီၣ်ပသီထီၣ်အပၣ်တံၣ်အခိၣ်ကွဲးထီၣ်ဝဲဒၣ်န့ၣ်လီၤ. ဒီးယသံကွၢ်ကဒါက့ၤ အဝဲဒၣ်ဒ့ခွါ Fox Orange လၢအဝဲဒၣ် translate န့ၢ်ယၤတဂၤန့ၣ်ဒီး အဝဲတဲဝဲဒၣ်ပၣ်တံၣ်တခါအံၤန့ၣ် မ့ၢ်ဝဲဒၣ်ပယီၤသုးလီၢ်လံၤသ့ၣ်တဖၣ်ပာ်ဖှိၣ်ထီၣ်အသး ကဲဝဲ ဒုးကဲထီၣ်ဝဲဒၣ်လၢပှၤအပၣ်တံၣ် ဒ်သိးဒီးကနုာ်လီၤဝဲဒၣ်လၢထံဂ့ၢ်ကီၢ်ဂ့ၢ်အတၢ်ဖံးတၢ်မၤန့ၣ်လီၤ. အဃိသတးဒီးန့ၣ် အဝဲအံၤန့ၣ် ပကတဲတ့ၢ်မးလၢ မ့ၢ်ဝဲဒၣ်တၢ်အါဖုအါကရၢ ပှၤဂုာ်ကျဲးစၢးသပှၢ်ပှၢ် လၢတၢ်ဂ့ၢ်ကဲထီၣ်သးတ့ၢ်လံလၢအသီ လၢအသီသီလံ အိၣ်စ့ၢ်ကီးဒီးတၢ်အုၣ်သးအကပၤကပၤသ့ၣ်တဖၣ်ဒီဒူၣ်ဒီထၢညါ ဘၣ်ဆၣ်နာ်က့ဒီးအကတၢၢ်ဘျီန့ၣ်ဒီး ယိၤစံၣ်ညီၣ်ကွီၢ်န့ၣ်ဒီး အဝဲဒၣ်စံၣ်ညီၣ်ဝဲဒၣ်ထဲတခါဧိၤ လၢပှၤခံဂၤန့ၣ် ကဘၣ်တၢ်စံၣ်ညီၣ်သံအီၤသပှၢ်ကတၢၢ် တုၤလၢကွီၢ်န့ၣ်သၢပတီၢ်တပတီၢ်ညါ ဘၣ်တၢ်စံၣ်ညီၣ်သံအီၤကိးပတီၢ်ဒဲး အဃိသတးဒီးန့ၣ်ဒီး အဝဲန့ၣ်အိၣ်က့ၤဝဲဒၣ်ထဲတခါလီၤ. လၢယိၤတဲဝဲဒၣ်လၢကဘၣ် ပကတဲယၤလၢဃ့က့ၤတၢ်သးကညီၤဆူစီၤပၤအအိၣ်န့ၣ်လီၤ. အါဒၣ်တၢ်တက့ၢ်လၢပှၤလၢဘၣ်တၢ်စံၣ်ညီၣ်အီၤလၢ အကတၢၢ်တပတီၢ်ဘျီန့ၣ်ဒီး ပှၤလၢတၢ်ကမၣ်လၢဘၣ်တၢ်စံၣ်ညီၣ်သံအီၤန့ၣ် ကိးဂၤဒဲး ကိးဂၤဒဲးလီၤ လၢကွဲးထီၣ်တၢ်ပရၢဆူ စီၤပၤအအိၣ်ဒ်သိးဒီးတၢ်သးကညီၤကလီၤဘၣ်လၢအဖီခိၣ် ပထံၣ်ဘၣ် မၤသးဒ်န့ၣ်ကွ့ၢ်ကွ့ၢ်လီၤ. အဃိသတးဒီးအဝဲအံၤန့ၣ် မ့ၢ်ဝဲဒၣ် USDP အပၣ်တံၣ်ခိၣ် အဝဲဒၣ်ကွဲးထီၣ်ဝဲဒၣ်တၢ်ပရၢဆူကၠီၣ်တဲၣ်အကီၢ်ခိၣ်ဒီးကၠီၣ်တဲၣ်အစီၤပၤအိၣ်န့ၣ်လီၤ. အခီပညီန့ၣ်ဒီးဃ့ကညးဝဲဒၣ်လၢ မ့ၢ်သ့မ့ၢ်ဘၣ်န့ၣ် တၢ်ခံဂၤန့ၣ် မ်အသုတဘၣ်တၢ်မၤသံအီၤတဂ့ၤအဂီၢ်န့ၣ်လီၤ. ယဲဒၣ်သနာ်က့ ယနီၢ်ကစၢ်ဒၣ်ယဲ လၢယတၢ်နာ်ယီၤယီၤအပူၤန့ၣ် ယတဆိကမိၣ်စ့ၢ်ကီးလၢပှၤခံဂၤန့ၣ် မ့ၢ်ပှၤလၢအမၤတၢ်ကမၣ်အစဲးနီၤစ့ၢ်ကီးဘၣ်. ဘၣ်ဆၣ်နာ်က့ဒ်လဲၣ်ဒ်လဲၣ်ဂ့ၤ ဒ်ပအိၣ်လၢကီၢ်ကၠီၣ်တဲၣ်အသိးဒီး ပဘၣ်အၢၣ်လီၤတူၢ်လိာ်အဝဲဒၣ်စံၣ်ညီၣ်ကွီၢ် အတၢ်စံၣ်ညီၣ်ပီတ့သ့ၣ်တဖၣ်န့ၣ်လီၤ. အဃိသတးဒီးတနံၤညါဒီး ယကမၤဖျါထီၣ်ဆိပာ်စၢၤပှဲၤပှဲၤအံၤလီၤ. တၢ်ဘျုးလီၤ.